ကိးနံၤဟါလၢဂ့ၤကိးဂၤဒဲးနီၤ, နီၢ်နီၢ်မူနီၤ, တဟါညါအံၤလၢကညီတၢ်အိၣ်ဆူၣ်အိၣ်ချ့ဒီးတၢ်အိၣ်မူအိၣ်ပၢအ YouTube channel ကဟဲတဲလီၤကဒီးတၢ်တစဲးနီၤ. နီၢ်နီၢ်မူန့ၣ် အါတက့ၢ်န့ၣ် တတဲဘၣ်ဃးလၢအဝဲထံရူၢ်ကီၢ်သဲး political stuff ဘၣ်နီၤ, ယတဲလီၤဘၣ်ဃးဒီးတၢ်အိၣ်ဆူၣ်အိၣ်ချ့ဒီးတၢ်အိၣ်မူအိၣ်ပၢလီၤ. ဘၣ်ဆၣ်သနာ်က့န့ၣ် ဒ်ပသ့ၣ်ညါမုၢ်မဆါတနံၤညါအံၤတၢ်အိၣ်သးအသိးနီၤ, နီၢ်နီၢ်မူအဲၣ်ဒိးဟ့ၣ်ထီၣ်တၢ်ထံၣ်မ့ၢ်နီၤ, ဒ်သိးလၢခါဆူညါအဂီၢ်နီၤ, ဒ်သိးလၢကညီကီၢ်မ့ၢ်န့ၢ်က့ၤန့ၣ်နီၤ, ကဲဝဲဒၣ်လၢပဝဲလၢပှၤလၢအိၣ်လၢထံချၢကီၢ်ချၢသ့ၣ်တဖၣ်အဂီၢ်န့ၣ်နီၤ, တၢ်သုးတၢ်ကျဲၤအိၣ်ဒ်လဲၣ်မ့ၢ် အဝဲအံၤမ့ၢ်ဝဲဒၣ်တၢ်ဂီၤမူတခါလၢယမၤအီၤလၢပဝဲသူၣ်ဆးသးဘီၣ်မ့ၢ်ဂ့ၤ, ပှၤလၢအိၣ်လၢထံချၢကီၢ်ချၢမ့ၢ်ဂ့ၤ, ဒီးကညီဖိလၢအိၣ်လၢထံလီၢ်ကီၢ်ပူၤခဲလၢာ် ကညီခိၣ်နၢ်သ့ၣ်တဖၣ်မ့ၢ်နီၤ, အဝဲသ့ၣ်ကအိၣ်ဒီးတၢ်သုးတၢ်ကျဲၤလၢပဂီၢ်ဒ်လဲၣ်. ခဲခဲအံၤဒုး လၢတၢ်စုကဝဲၤတပၤမ့ၢ်ဂ့ၤ, လၢတၢ်အီၣ်တၢ်အီတပၤမ့ၢ်ဂ့ၤ, ကညီဖိအိၣ်လၢထံဆၢကီၢ်ချၢသ့ၣ်တဖၣ်နီၤ, အဝဲမ့ၢ်လိၣ်ဘၣ်တၢ်မၤစၢၤဒီးပမၤစၢၤလီၤနီၤ, ပသးလီန့ၢ်က့ၤပထံပကီၢ်လီၤ. အဃိဒီး မ့မ့ၢ်ပဝဲပပှၤသုးမုၢ်သံၣ်ဘိသ့ၣ်တဖၣ်လၢ အလဲၤလၢတၢ်မဲာ်ညါသ့ၣ်တဖၣ်စ့ၢ်ကီး ဟ့ၣ်လီၤတ့ၢ်အသးသမူအါဂၤလံနီၤ, လၢထံကီၢ်ဒီးကလုာ်အဂီၢ်န့ၣ်, ဒီးလၢန့ၣ်အမဲာ်ညါန့ၣ် ပဝဲလၢပအိၣ်စ့ၢ်ကီးလၢထံချၢကီၢ်ချၢသ့ၣ်တဖၣ်လၢကီၢ်သၢဘ့ၣ်တဘ့ၣ်တဖၣ်စ့ၢ်ကီး ပပာ်ဖှိၣ်ထီၣ်ပသးမ့ၢ် ဒ်သိးလၢပကန့ၢ်က့ၤပထံပကီၢ်အဂီၢ်န့ၣ် တလါဘၣ်တလါန့ၣ် ပထုးထီၣ်ဝဲဒၣ်ပကဟ့ၣ်လီၤ KNU ကပှ့ၤန့ၢ်ကျိ အဝဲဒ်သိးကျိသ့ၣ်မနုၤမ့ၢ်ဧါ, ဒ်သိးပတဲလၢကျိခါကဘီယူၤသ့ၣ်တဖၣ်မ့ၢ် ကပှ့ၤန့ၢ်တၢ်ကလုာ်ကလုာ်မ့ၢ်နီၤ, ဒ်သိးအဝဲသ့ၣ်ကမၤနၢၤကွံာ်ဝဲဒၣ်ပယီၤသုးမီၤစိရိၤ, ဒီးပကညီဖိကအိၣ်က့ၤဒီးအထံကီၢ်တၢ်ပၢတၢ်ပြးလီၤက့ၤပကစၢ်သးအဂီၢ်မ့ၢ်နီၤ. လၢတၢ်န့ၣ်အဃိန့ၣ် ယအဲၣ်ဒိးသံကွၢ်ဝဲဒၣ်တၢ်ဂ့ၢ်တၢတထံၣ်န့ၣ်လၢအဝဲ ပ KNU ခိၣ်နၢ်သ့ၣ်တဖၣ်မ့ၢ်နီၤ, ပထံပကီၢ်မ့ၢ်န့ၢ်ဘၣ်ဖုးသၢပျၢၤန့ၣ်မ့ၢ်နီၤ, တၢ်တဘျီညါအံၤန့ၣ် အကဲဝဲဒၣ်ပဝဲဒၣ်လၢပအိၣ်လၢကီၢ်ချၢသ့ၣ်တဖၣ်မ့ၢ်နီၤ, မ့ၢ်ပမ့ၢ်က့ၤအိၣ်လၢန့ၣ်န့ၣ် ပသုတၢ်သုးတၢ်ကျဲၤအိၣ်လၢပဂီၢ်တမံၤမံၤလံဧါမ့ၢ်, သုတၢ်တိာ်ပာ်ဒ်သိးလၢ ဘၣ်ဃးလၢအဝဲတၢ်လီၢ်တၢ်ကျဲမ့ၢ်ဂ့ၤ, တၢ်ဖံးအီၣ်မၤအီၣ်မ့ၢ်ဂ့ၤ, ဘၣ်ဃးလၢ တၢ်ကူၣ်ဘၣ်ကူၣ်သ့ တၢ်အိၣ်ဆူၣ်အိၣ်ချ့ခဲလၢာ်ခဲဆ့မ့ၢ်နီၤ, တၢ်သ့ၣ်တဖၣ်န့ၣ်န့ၣ် အကဲဝဲဒၣ်နသု plan လီၤဃာ်ဝဲဒၣ်အဝဲ agenda သ့ၣ် တၢ်သုးတၢ်ကျဲၤအိၣ်တခါလံဧါ. ပမ့ၢ်တဲ ပမ့ၢ်သံကွၢ်ခဲအံၤဒ်န့ၣ် ကဆိတလၢဧါ ပတဲတဘၣ်ဘၣ်မ့ၢ်နီၤ, ဘၣ်ဆၣ်သနာ်က့ ပဝဲလၢပအိၣ်လၢထံချၢကီၢ်ချၢသ့ၣ်တဖၣ်စ့ၢ်ကီးန့ၣ် ပမုၢ်လၢ်လၢပကန့ၢ်က့ၤကညီထံကီၢ်အဃိန့ၣ် ပဝဲပှၤလၢပစိၤခဲခဲန့ၣ် ပဝဲပဟ့ၣ်လီၤသးသပှၢ်လီၤမ့ၢ်နီၤ, ဖိဒံဖိသၣ်အိၣ်လၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, က့ၤလီၤမၤစၢၤတၢ်လၢထံလီၢ်ကီၢ်ပူၤဒီဒူၣ်မ့ၢ် ပမ့ၢ်ဘၣ်ကွၢ်လၢအဝဲ Jew သ့ၣ်တဖၣ်နီၤ, အဝဲသ့ၣ်န့ၢ်က့ၤဝဲဒၣ် အံၣ်စရ့လးန့ၢ်က့ၤအထံကီၢ်န့ၣ် အကဲဝဲဒၣ်ပှၤလၢအက့ၤအိၣ်က့ၤလၢကီၢ်ဒီဒူၣ်ညါမ့ၢ်နီၤ, ပှၤလၢအိၣ်လၢထံဂုၤကီၢ်ဂၤသ့ၣ်အက့ၤအိၣ်ဖှိၣ်က့ၤလၢကီၢ်ဒီဒူၣ်ညါ, ပဝဲပှၤကညီစ့ၢ်ကီးန့ၣ် ပဆိကမိၣ်ဒုးပထံပကီၢ်မ့ၢ်န့ၢ်ဒုး ပှၤအိၣ်လၢပှၤဂုၤပှၤဂၤအကီၢ်တမုာ်နီတဂၤဘၣ်မ့ၢ်နီၤ, ပအဲၣ်ဒိးက့ၤအိၣ်လၢပကီၢ်ကိးဂၤဒဲးလီၤ. ဒီးဖဲ ယအဲၣ်ဒိးဟ့ၣ်ထီၣ်တၢ်ထံၣ်တခါမ့ၢ် ဖဲပစိၤနီၤ ပဝဲဒၣ်ပှၤလၢအတူၢ်ဘၣ်တၢ်ဒ်သိးအဝဲပဘၣ်ဃ့ၢ်မှံဟးဖျိး ဘၣ်စံၣ်ပယီၤသ့ၣ်တဖၣ်န့ၣ်နီၤ, ဖဲပအိၣ်လၢကီၢ်ချၢအံၤ ဒီးပမၤစၢၤထဲထဲအံၤမးန့ၣ် အဝဲကညီကီၢ်အံၤ ဖဲပစိၤအံၤမ့ၢ်တန့ၢ်ဘၣ်န့ၣ် ယဆိကမိၣ်ဒုး ယတၢ်ဆိကမိၣ်တဂၤလီၤမ့ၢ်နီၤ, မ့မ့ၢ်လၢ ပဖိပလံၤစိၤကသ့ၣ် ပဖိသ့ၣ်ဟဲအိၣ်ဖျဲၣ်လၢကီၢ်ချၢမ့ၢ်ဧါ ကဒီးအတဲကလီၤဝါကျိာ် ဘၣ်ဒီးအဝဲသ့ၣ်အီၣ်ဒၣ်ကလီၤဝါတၢ်အီၣ်ဘၣ်ဒီး အဝဲသ့ၣ်တသ့ၣ်ညါတၢ်စံၣ်စိၤတဲစိၤအါအါဘၣ် ဘၣ်တလဲၤခီဖျိဘၣ်တၢ်နးတၢ်ဖှီၣ် ဒီးတဘၣ်စံၣ်ဘၣ်ပယီၤဘၣ်န့ၣ်မ့ၢ် ပဆိကမိၣ်လၢမ့ၢ်အဝဲသ့ၣ်ကသးလီက့ၤအထံကီၢ်ယၤမ့ၢ် ယတဲဒိဒၣ်လီၤမ့ၢ် ဖဲပစိၤမ့ၢ်တန့ၢ်လၢၤဘၣ်န့ၣ် ဒ်သိးလၢပဖိပလံၤစိၤန့ၣ် အဝဲကညီကီၢ်အဂီၢ်န့ၣ် အဝဲသ့ၣ်ကဟ့ၣ်လီၤသးဒံးဧါ ဒ်သိးအဝဲသ့ၣ် ကမုၢ်လၢ်တၢ်လၢအဝဲသ့ၣ် အဝဲကန့ၢ်က့ၤထံကီၢ်ဒၣ်မ့ၢ် ယအဲၣ်ဒိးတဲန့ၣ် အဝဲသ့ၣ်တဲပှၤကျိာ်ဘၣ်ဖဲအံၤ အဝဲသ့ၣ် feel comfortable လံမ့ၢ် ပမ့ၢ်အဲၣ်ဒိးတဲန့ၣ်နီၤ အဝဲသ့ၣ်ဒိၣ်ထီၣ်လၢကလီၤဝါကီၢ်တဲကလီၤဝါကျိာ် အီၣ်ကလီၤဝါတၢ်အီၣ်ဘၣ်ဒီး အဝဲသ့ၣ်သ့ၣ်ညါဝဲဒၣ်လၢအဝဲပှၤကီၢ်မုၢ်နုာ်အတၢ်ဆဲးတၢ်လၤ ကလီၤဝါတၢ်ဆဲးတၢ်လၤလီၤ မ့မ့ၢ်ပကညီအတၢ်လဲၤခီဖျိကညီတၢ်ဆဲးတၢ်လၤ တၢ်စံၣ်စိၤတဲစိၤ အဝဲတသ့ၣ်ညါဘၣ်အဃိန့ၣ် လၢပဖိပလံၤစိၤန့ၣ် မ့ၢ်အဝဲသ့ၣ်သးကအိၣ်လၢကန့ၢ်က့ၤကညီထံကီၢ်ယၤ ဒီးကညီထံကီၢ်မ့ၢ်န့ၢ်သၢပျၢၤလၢအဝဲသ့ၣ်စိၤမ့ၢ် မ့ၢ်ပတဲဒ်လီၤ အဝဲသ့ၣ်က့ၤအိၣ်လၢန့ၣ်ကမုာ်က့ၤဧါမ့ၢ် ပက့ၤ အဝဲ development ဒ်သိး internet သ့ၣ်နီၤ တၢ်ကူၣ်ဘၣ်ကူၣ်သ့ ကျဲသ့ၣ်ကါသ့ၣ် တၢ်သ့ၣ်တဖၣ်မ့ၢ်တအိၣ်ဘၣ်မ့ၢ်နီၤ ပဖိသ့ၣ်တဖၣ်စ့ၢ်ကီးန့ၣ် မ့ၢ်အက့ၤအိၣ်က့ၤလၢကီၢ်ကမုာ်က့ၤဧါမ့ၢ် အဲၣ်ဒိးဟ့ၣ်ထီၣ်တၢ်သံကွၢ်ကန့ၣ်မ့ၢ် မ့မ့ၢ်လၢဝဲပစိၤဒုး ဒ်သိး ပမ့ၢ်သးမံပှၢ်ထီၣ်န့ၣ် ပတအဲၣ်ဒိးအိၣ်ဖဲပှၤကီၢ်လီၤစိၤဘၣ်မ့ၢ်နီၤ ပအဲၣ်ဒိးက့ၤလၢပထံပကီၢ်ဒီး ပအဲၣ်ဒိးက့ၤသံလၢပထံပကီၢ်လီၤမ့ၢ် အဃိသတးဒီး ပထံပကီၢ်မ့ၢ်န့ၢ်က့ၤလၢအဆိအချ့ဒုးကဂ့ၤဝဲဒၣ်ဖးဒိၣ်လီၤနီၤ ခီဖျိလၢတၢ်မုၢ်လၢ်အိၣ်တ့ၢ်က့ၤတၢ်တထံၣ်လီၤမ့ၢ်နီၤ လၢပစိၤမးမ့ၢ်တန့ၢ်လၢၤဘၣ်န့ၣ် လၢပဖိစိၤန့ၣ် ဘၣ်ဃးလၢကီၢ်သူလ့ၤအသးသဟီၣ်န့ၣ် ကလီၤစၢ်ဝဲမ့ၢ် အဝဲသ့ၣ်တသ့ၣ်ညါက့ၤတၢ်စံၣ်စိၤတဲစိၤ တၢ်လၢအမိၢ်ပၢ်တၢ်လဲၤခီဖျိဘၣ်အဃိန့ၣ် ဘၣ်သ့ၣ်အဝဲသ့ၣ်တအဲၣ်ဒိးဒုးဒၣ်စ့ၢ်ကီးလၢအဝဲထံကီၢ်ဒီးကလုာ်အဂီၢ်ဘၣ် ဘၣ်သ့ၣ်ထံကီၢ်မ့ၢ်န့ၢ်ဒၣ်လဲာ်န့ၣ် တအဲၣ်ဒိးက့ၤအိၣ်လၢထံကီၢ်လီၤမ့ၢ် မ့ၢ်ဖိသၣ်လၢဟဲဒိၣ်ထီၣ်ဝဲဒၣ်လၢကီၢ်ချၢသ့ၣ်တဖၣ် ဟဲအိၣ်ဖျဲၣ်လၢကီၢ်ချၢသ့ၣ်တဖၣ် သ့ၣ်တဖၣ်မ့ၢ် ယအဲၣ်ဒိးတဲ မ့မ့ၢ်လၢပစိၤမ့ၢ်န့ၢ်ဟီဒုန့ၣ် KNU သ့ၣ် သုးခိၣ်သုးနၢ်သ့ၣ်မ့ၢ်နီၤ ပမ့ၢ်က့ၤန့ၣ် တၢ်ဂ့ၢ်ကီကကဲထီၣ်လၢအဝဲသ့ၣ်ဂီၢ်က့ၤဧါ ဒီးအဝဲသ့ၣ်တၢ်သုးတၢ်ကျဲၤပကီကအိၣ်ဒ်လဲၣ်မ့ၢ်နီၤ ပက့ၤအိၣ်စ့ၢ်ကီးပှၤကအဲၣ်ဧါမ့ၢ် ဘၣ်မနုၤလၢပကဲ citizen လၢထံချၢကီၢ်ချၢအဃိန့ၣ် အန့ၣ် ယအဲၣ်ဒိးဟဲသံကွၢ်ဝဲဒၣ်ခိၣ်နၢ်သ့ၣ်တဖၣ်မ့ၢ်နီၤ ပှၤလၢအထံၣ်တၢ်မူတခါအံၤ share န့ၢ်ယၤ ဒ်သိးလၢ ပကဟ့ၣ်ထီၣ်တၢ်ထံၣ်မ့ၢ်နီၤ လၢသုးမုၢ်သံၣ်ဘိလဲၤလၢတၢ်မဲာ်ညါသ့ၣ်တဖၣ်အသးကဆူၣ်ထီၣ်အဂီၢ်န့ၣ် ပထံပကီၢ်မ့ၢ်န့ၢ်က့ၤန့ၣ် အဝဲပဝဲပအိၣ်လၢကီၢ်ချၢသ့ၣ်တဖၣ်စ့ၢ်ကီးန့ၣ် ပဆၢမုၢ်လၢ်လၢက့ၤအိၣ်ဘၣ်စ့ၢ်ကီးလီၤမ့ၢ်နီၤ တမ့ၢ်ထဲလၢအဝဲပဝဲစ့ၢ်ကီး ပအိၣ်လၢယုၤပတမၤတၢ်နီတမံၤတသ့ဘၣ် တမ့ၢ်ဘၣ်မ့ၢ် ပမၤစၢၤလၢကျိၣ်စ့မ့ၢ်ဂ့ၤနီၤ လၢတၢ်ထုကဖၣ်မ့ၢ်ဂ့ၤ ပဆီၣ်ထွဲနီၤ သ့လီၤမ့ၢ်တဂၤလၢသနၢၣ်န့ၣ် ဒ်သိးပထံကီၢ်ကန့ၢ်ဂ့ၤန့ၣ် တမ့ၢ်ထဲလၢအဝဲ ပကဘၣ်ဒုးတၢ်ဒီးပကဘၣ်လဲၤ မၤသံပှၤညီဘၣ်မ့ၢ်နီၤ. တဂၤလၢအလီၢ်တဂၤလၢအလီၢ်န့ၣ် ပမၤသကိးတၢ်လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ စရီတၢ်လိၣ်ဘၣ်အဖီခိၣ်န့ၣ် ပကဘၣ်သူၣ်ထီၣ်က့ၤကီၢ်သူလ့ၤန့ၣ် တၢ်လိၣ်အါမးမ့ၢ် အဃိသတးဒီး ကညီဖိလၢကီၢ်ပူၤကီၢ်ချၢခဲလၢာ် ကြၢးဖီၣ်လိာ်စုမ့ၢ်နီၤ. ဒ်သိးတၢ်တဘျီညါအံၤ ဒ်သိးကညီကီၢ်ကန့ၢ်က့ၤသပှၢ်ကတၢၢ်န့ၣ်နီၤ. အဃိသတးဒီးယစံးဘျုးသု ဒီးသုပှၤလၢတ subscribe ဘၣ်သ့ၣ်ဘၣ်သ့ၣ်တဖၣ်န့ၣ် က subscribe အါထီၣ်နီၤ. ပှၤလၢအမ့ၢ်အဲၣ်ဒိးနၢ်ဟူဘၣ်ဃးလၢအဝဲတၢ်စံၣ်စိၤတဲစိၤလၢကညီဖိအဂ့ၢ်မ့ၢ်ဂ့ၤနီၤ, လၢအဲၣ်ဒိးမၤလိအါထီၣ်ကညီကျိာ်မ့ၢ်ဂ့ၤ, ဒီးအဲၣ်ဒိးနၢ်ပၢၢ်အါထီၣ်တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤန့ၣ် ဟဲ subscribe အါထီၣ် share န့ၢ်ယၤတၢ်မူတခါအံၤနီၤ. ဒီးတကးဒံးဘၣ်န့ၣ် ခ့ၣ်အဲၣ်ယူၣ် ခိၣ်နၢ်သ့ၣ်တဖၣ်န့ၣ် ယဟ့ၣ်ထီၣ်သုတၢ်ထံၣ်လီၤနီၤ. ဒ်သိးလၢခဲဒုးယဆိကမိၣ်န့ၣ်ကဆိတလၢမး, ဒ်သိးပစးလၢပထံကီၢ်မ့ၢ်န့ၢ်န့ၣ် ပဝဲပအိၣ်လၢကီၢ်ချၢသ့ၣ်တဖၣ်ဝံၤန့ၣ် ပှၤသုးကျဲၤတၢ်လၢပဂီၢ်ကသ့ဒ်လဲၣ်. နာ်က့အခါမ့ၢ်ဘၣ်န့ၣ် ယဆိကမိၣ်ဒုးတၢ်ခဲလၢာ်န့ၣ် ကလဲၤသးဘၣ်ဂီၢ်, ဒီးပခိၣ်ပနၢ်စ့ၢ်ကီးကသုးကျဲၤတၢ်လၢအဂ့ၤကတၢၢ်လၢပဂီၢ်လီၤမးနီၤ. တၢ်ဘျုးကိးဒံနီၢ်ဒဲး ဟါလၢအဂ့ၤ.